လံာ်စီဆှံအဆၢဖိတဖၣ်ဘၣ်ဃးဒီး ထီလၢ်မုၢ်နံၤ, လူၤကၣ်အဆၢဒိၣ် 19 အဆၢဖိ 28 တုၤလၢ 30, ဒီးစံးတၢ်တဖၣ်န့ၣ်ဝံၤဒီး, လဲၤလၢညါလၢအကလဲၤထီၣ်ဆူယရူၤၡလ့ၣ်လီၤ. ဒီးတၢ်မၤအသးဖဲအလဲၤပၢၢ်လၢသဝီဘ့းသဖးက့ဒီးဘ့းသနံဖဲကစၢၢ်ကိးဝဲအမံၤလၢသ့ၣ်စၤယံးအအိၣ်ဒီး, မၢလီၤအပျဲၢ်အဘီၣ်ခံဂၤ, ဒီးစံးဝဲဒၣ်, လဲၤဆူသဝီအိၣ်လၢသုမဲာ်ညါတက့ၢ်. တုၤသုလဲၤနုာ်ဒီးသုကထံၣ်န့ၢ်ကသ့ၣ်ယီၤဖိလၢပှၤတဒိးဘၣ်နီတခီၣ်ဘၣ်တဒု, ဘၣ်စၢဃာ်အသးလီၤ. ဃ့ၢ်လီၤအီၤဒီးဟဲက့ၤမူအီၤတက့ၢ်. လူၤကၣ်အဆၢဒိၣ် 19 အဆၢဖိ 31, ဒီးပှၤတဂၤဂၤမ့ၢ်သံကွၢ်ဝဲ, သုဃ့ၢ်လီၤဘၣ်မနုၤလဲၣ်န့ၣ်ဒီးစံးဘၣ်အီၤဒ်အံၤ, မ့ၢ်ကစၢ်မၤအီၤအလီၢ်အိၣ်လီၤ. လူၤကၣ်အဆၢဒိၣ် 19 အဆၢဖိ 32 တုၤလၢ 34, ဒီးပှၤလၢအဒိးမၢလီၤအသးတဖၣ်န့ၣ်, လဲၤဝဲဒီးထံၣ်န့ၢ်တၢ်ဒ်အစံးဘၣ်အီၤအသိးန့ၣ်လီၤ. ဒီးဃ့ၢ်လီၤကသ့ၣ်ယီၤဖိအဖၢမုၢ်ဒီးအကစၢ်တဖၣ်စံးဘၣ်အီၤ, သုဃ့ၢ်လီၤကသ့ၣ်ယီၤဖိန့ၣ် ဘၣ်မနုၤလဲၣ်. ဒီးအဝဲသ့ၣ်စံးဝဲဒၣ်, ကစၢ်မၤအီၤအလီၢ်အိၣ်လီၤ. လူၤကၣ်အဆၢဒိၣ် 19 အဆၢဖိ 35 တုၤလၢ 36, ဒီးဟဲက့ၤမူအီၤဆူယ့ၣ်ၡူးအအိၣ်လီၤ. ဒီးဒါလီၤအကူအသိးလၢကသ့ၣ်ယီၤဖိအလိၤ, ဒီးပာ်ထီၣ်ယ့ၣ်ၡူးလၢအဖီခိၣ်လီၤ. ဒီးလဲၤတၢ်အဖၢမုၢ်ဒီးပှၤဒါလီၤအကူအသိးလၢကျဲပူၤလီၤ. လူၤကၣ်အဆၢဒိၣ် 19 အဆၢဖိ 37 တုၤလၢ 38, တုၤအဘူးထီၣ်ဝဲ, ဒီးတုၤအလီၢ်ဖဲကစၢၢ်သ့ၣ်စၤယံးအကျဲလဲၤလီၤဝဲဒီး, အပျဲၢ်အဘီၣ်ဂီၢ်မုၢ်အသူၣ်ခုအသးခု, ဒီးသးဝံၣ်ထီၣ်ယွၤ, လၢအကလုၢ်ဖးဒိၣ်လၢကယဲၢ်တၢ်လီၤလးတဖၣ်လၢအထံၣ်တ့ၢ်ဝဲအဃိ, ဒီးစံးဝဲဒၣ်, စီၤပၤလၢအဟဲလၢယွၤအမံၤတဂၤန့ၣ်, မ်အဘၣ်ဆိၣ်ဂ့ၤတက့ၢ်. တၢ်ဃူတၢ်ဖိးအိၣ်လၢမူခိၣ်, ဒီးတၢ်လၤကပီၤအိၣ်လၢတၢ်ထီၣ်ထီကတၢၢ်လီၤ. မးသဲအဆၢဒိၣ် 21 အဆၢဖိ 5, စံးဘၣ်စံယိၣ်အဖိမုၣ်, ကွၢ်ကွၢ်, နစီၤပၤဟဲဆူနအိၣ်, အသူၣ်စူၤသးစူၤ, ဒီးဒိးကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ်, ကသ့ၣ်ယီၤအဖိလီၤ. ယိၤဟၣ်အဆၢဒိၣ် 12 အဆၢဖိ 14 တုၤလၢ 15, ဒီးယ့ၣ်ၡူးထံၣ်န့ၢ်ကသ့ၣ်ယီၤအဖိတဒု, ဒီးဒိးထီၣ်ဝဲ, ဒ်တၢ်ကွဲးအသးအသိးန့ၣ်, စံယိၣ်အဖိမုၣ်ဧၢ, ပျံၤတၢ်တဂ့ၤ, ကွၢ်ကွၢ်, နစီၤပၤဟဲ, ဒိးကသ့ၣ်ယီၤဖိ ဆူနအိၣ်လီၤ. မးသဲအဆၢဒိၣ် 21 အဆၢဖိ 6 တုၤလၢ 7, ဒီးအပျဲၢ်အဘီၣ်တဖၣ်န့ၣ် လဲၤမၤဝဲဒ်ယ့ၣ်ၡူးမၤလိာ်အီၤအသိး, ဒီးမူကသ့ၣ်ယီၤန့ၣ်, ဒီးအဖိ, ဒီးဒါလီၤအကူအသိးလၢအလိၤ, ဒီးအဝဲဒၣ်ဆ့ၣ်နီၤလၢအဖီခိၣ်လီၤ. ယိၤဟၣ်အဆၢဒိၣ် 12 အဆၢဖိ 12 တုၤလၢ 13, မုၢ်ဆ့ၣ်ထီၣ်တနံၤဒီး, ပှၤဂီၢ်မုၢ်လၢအဟဲဆူဘူၣ်ပူၤတဖၣ်န့ၣ်, နၢ်ဟူလၢယ့ၣ်ၡူးဟဲဆူယရူၤၡလ့ၣ်, ဒီးဟံးန့ၢ်ဆူၣ်ပလိာ်အဒ့, ဒီးလဲၤသဂၢၢ်အီၤ, ဒီးကိးပသူထီၣ်, မ်အအုၣ်က့ၤခီၣ်က့ၤခဲကနံၣ်အံၤတက့ၢ်. အံၣ်စရ့လးအစီၤပၤလၢအဟဲလၢယွၤအမံၤန့ၣ်, မ်အဘၣ်ဆိၣ်ဂ့ၤတက့ၢ်. မးသဲအဆၢဒိၣ် 21 အဆၢဖိ 8, ဒီးပှၤဂီၢ်မုၢ်အါဒၣ်တၢ်တက့ၢ်ဒါလီၤအကူအသိးလၢကျဲပူၤ, ဒီးအဂၤတနီၤနီၤပဲာ်လီၤသ့ၣ်ဒ့, ဒီးကလ့ၢ်လိာ်ဝဲလၢကျဲပူၤလီၤ. မးသဲအဆၢဒိၣ် 21 အဆၢဖိ 9, ဒီးပှၤဂီၢ်မုၢ်လၢအလဲၤလၢညါဒီးပှၤလဲၤလၢခံတဖၣ်န့ၣ် ကိးပသူထီၣ်ဒီးစံးဝဲဒၣ်, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢအဟဲလၢယွၤအမံၤတဂၤအံၤ, မ်အဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤ, လၢတၢ်ထီကတၢၢ်တက့ၢ်. ဝံစကၤရံယၤအဆၢဒိၣ် 9 အဆၢဖိ 9, စံယိၣ်အဖိမုၣ်ဧၢ, သူၣ်ဖှံသးညီဒိၣ်ဒိၣ်ကလဲာ်တက့ၢ်. ယရူၤၡလ့ၣ်အဖိမုၣ်ဧၢ, ကိးပသူထီၣ်တက့ၢ်. ကွၢ်ကွၢ်, နစီၤပၤဟဲဆူနအိၣ်လီၤ. တီဝဲလိၤဝဲ, ဒီးအုၣ်က့ၤခီၣ်က့ၤတၢ်လီၤ. အသူၣ်စူၤအသးစူၤ, ဒီးဒိးကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ်, ကသ့ၣ်ယီၤမိၢ်အဖိလီၤ. စံးထီၣ်ပတြၢၤ 118 အဆၢဖိ 25 တုၤလၢ 26, အုၣ်က့ၤခီၣ်က့ၤတၢ်ခဲကနံၣ်အံၤတက့ၢ်. ယွၤဧၢ, ဒုးဘီၣ်ထီၣ်ညီထီၣ်လၢ်တၢ်ခဲကနံၣ်အံၤတက့ၢ်. ယွၤဧၢ, ပှၤလၢအဟဲဝဲလၢယွၤအမံၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. ပဆိၣ်ဂ့ၤသုလၢယွၤအဟံၣ်ပူၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.